ပလီၤဘၣ်သကိးဝဲဒၣ်လၢဟီၣ်ခိၣ်ညါထံးကဝဲၤလီၤန့ၣ် အဝဲအံၤန့ၣ်မ့ၢ်တၢ်ဆၢဂ့ၤဆၢဝါ ဒီးယတၢ်ဒုးကူၣ်သ့ၣ်နီၣ်ခီဖျိလၢ တၢ်ဆၢကတီၢ်ဒီးနၣ်ရံၣ်ဖဲန့ၣ်လီၤ. ကလုၢ်ကထါတစုတ့ ဒီးဆိၣ်ဂ့ၤဘၣ်က့ၤပဝဲယွၤပှၤဂီၢ်မုၢ်အိၣ်ဒံးနီၢ်ဂၤဒဲးတက့ၢ်. ခဲအံၤန့ၣ် ပကသးဝံၣ်ဆီၣ်ထွဲတၢ်သးဝံၣ်ယုၢ် အဝဲစံးဘျုးလၢလၢအဝဲသ့ၣ်တတဲတၢ်နီတဘျီဒီး ဘၣ်က့ၤန့ၣ်ဆူၣ်လီၤလီၤ. ဟဲက့ၤဖးယံာ်ညါ တဲဝဲဒၣ်လၢအီၣ်ကူၣ်ဘျီတဲတသ့လီၤ. ဘၣ်တဲလၢကစၢ်ယွၤအီၣ်ကူၣ်ဘျီနီၤ. ဖဲန့ၣ် တၢ်တိာ်ထူပမ့ၢ်ယွၤပှၤမၤသကိးတၢ်လီၤ. ပဘၣ်ဟ့ၣ်လီၤသးတၢ်ခွဲးတၢ်ယာ်တၢ်ဆၢကတီၢ် ဘၣ်ဒီးသးခုလၢအဝဲသ့ၣ်မ့ၢ်နီၤ. အဝဲသ့ၣ်တဂုာ်ကျဲးစၢးဒၣ်ဝဲန့ၣ် တၢ်ဘူၣ်ဘၣ်သ့ၣ်ညါ ပဘၣ်ကတိၤအံၤလီၤ. ပတၢ်တိာ်ထူကဲပကျိၤတဝီလီၤ. 1 ကရံၣ်သူး အဆၢဒိၣ် 3 အဆၢဖိ 9, အဂ့ၢ်ဒ်အံၤ, ပမ့ၢ်ယွၤပှၤမၤသကိးတၢ်တဖၣ်န့ၣ်လီၤ. ပနၢ်ဟူဘၣ်တၢ်ခံလွံၢ်ကလုာ်ဝံၤလံ. ဒ်သိးတၢ်ခံလွံၢ်ကလုာ်န့ၣ် ကမူထီၣ်လၢပပူၤထဲတကလုာ်လီၤ. အဝဲသၢကလုာ် သၢကလုာ်ဒ်တဘၣ်ဒုးမူဘၣ်. နမ့ၢ်ဒုးမူဝဲသၢကလုာ် တၢ်တကလုာ်န့ၣ်လီၤမၢ်န့ၣ်လီၤ. ဃိဒီးပကမၤသကိးတၢ်လၢ တၢ တၢ်ဆီၣ်လီၤသး, တၢ်ဆီၣ်လီၤသးမ့ၢ်တအိၣ်ဘၣ်န့ၣ် ပမၤသကိးတၢ်တသ့ဘၣ်. ကစၢ်ခရံာ်န့ၣ်ဟဲပျးဘၣ်တၢ်ဆီၣ်လီၤသးလီၤ. တၢလီၤ. ပှၤခရံာ်ဖိအကံၢ်အလဲန့ၣ်မ့ၢ်တၢ်ဆီၣ်လီၤသး, တၢ်ဆီၣ်လီၤသးဒီးတၢ်ပျၢ်ဝံၤပှၤတၢ်ကမူၤကမၣ်, တဘျီဘျီန့ၣ် ပမၤတၢ်ကမၣ်ပတသ့ၣ်ညါဘၣ်, ပတဲမနုၤလဲၣ် ပဆိကမိၣ်မနုၤလဲၣ်, သနာ်က့န့ၣ် ပဆိကမိၣ်သးကနၤ လၢပှၤကညီပှၤတဲဒ်န့ၣ်အဃိဒီး တၢ်သီၣ်ဝံၤသဲကလီၤအိၣ်ထဲလဲၣ်ထဲလဲၣ်န့ၣ် တၢ်ဆီၣ်လီၤသးမ့ၢ်အိၣ်န့ၣ် ပမၤတၢ်သ့လီၤ. အရ့ဒိၣ်မးလီၤ တၢ်ဆီၣ်လီၤသးဒီးတၢ်ပျၢ်ဝံၤတၢ်မၤ ခံမံၤတမံၤန့ၣ် ပကမၤသကိးလၢတၢ်ဃူတၢ်ဖိးလီၤ. တၢ်ဃူတၢ်ဖိးန့ၣ် မ့ၢ်တၢ်လၢအဂံၢ်ဆူၣ်ဘါဆူၣ်နီၢ်နီၢ်မး. အခဲအံၤပလိၣ်ဘၣ်တၢ်ဃူတၢ်ဖိးလၢထံကီၢ်တဘ့ၣ်အံၤ, ယလဲၤလၢကွ့လၢတၢန့ၣ် ပှၤဟံၣ်လၢကျိ တဘၣ်ဘၣ်မိၢ်စှၤဖျိးဘၣ်ဒီး အါတက့ၢ်န့ၣ် ကျိလၢက့လၢ ဖဲအံၤလၢဘၣ်သ့ၣ်ကျိကဘၣ်တနီၤယဲလီၤ. ခီဖျိလၢမနုၤလဲၣ် တၢ်ဃူတၢ်ဖိးဘၣ်အဃိလီၤ. ကစၢ်ခရံာ်ဟဲအိၣ်ဖျဲၣ်ထီၣ် 2026 ဘျီတဘျီန့ၣ်ဒီး ဒၢလီၤသးဒုးဒီး ပမၤတဘၣ်ဘၣ်နီၤ. သနာ်က့ဒီး ဒ်လဲၣ်ဂ့ၤဒ်လဲၣ် ပတဘၣ်သးဟးဂီၤဘၣ်. ပကမၤသကိးတၢ်လၢတၢ်ဃူတၢ်ဖိး, တၢ်ဃူတၢ်ဖိးမ့ၢ်တၢ်လၢအကါဒိၣ်မးလီၤ. ဂုာ်ဟံးဃာ်သုသးတဖျၢၣ်ဃီလၢတၢ်အဲၣ်တၢ်ကွံတၢ်ဃူတၢ်ဖိး အတၢ်စၢဃာ်လိာ်သးတက့ၢ်. အ့းဖ့းစူး 4:3 တဲဘၣ်ပူၤလီၤ. အကတၢၢ်တမံၤန့ၣ် မၤသကိးတၢ်လၢတၢ်အဲၣ်တၢ်ကွံလီၤ. ပမ့ၢ်ယွၤပှၤမၤသကိးတၢ်လံ ဒီးပမ့ၢ်တဆီၣ်လီၤသးဘၣ်, ပမ့ၢ်တဃူတဖိးဘၣ်န့ၣ် တၢ်အဲၣ်တၢ်ကွံဖးယံၤ တအိၣ်လီၤသးဘၣ်. ဒီးယကွၢ်မုာ်လီၤပှၤ BK ယဲဒၣ်ယ BK နီၤ ဘၣ်တၢ်လဲၤတဲာ်ယတဲာ်ယဲလီၤ. အဃိမၤသကိးတၢ်လၢယဲမး ဘၣ်တၢ်ဘၣ်မ့ၢ်ဝဲလီၤယဲလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တၢ်အဲၣ်တၢ်ကွံပၢတၢ်မၤဟါ တၢ်အဲၣ်တၢ်ကွံပၢတၢ်န့ၣ် အမၤဝဲ တၢ်နာ်တၢ်ကမၣ်တၢ်အဲၣ်တၢ်ကွံလီၤ. ဒီးတၢ်ဝဲန့ၣ်မ့ၢ်တၢ်လၢအရ့ဒိၣ်လီၤ. ပသူၣ်လီၤပတၢ်နာ်ယိာ်ယိာ် ခီဖျိတၢ်ဆီၣ်လီၤသး, ပအိၣ်ဒီးတၢ်မုၢ်လၢ်လၢပကဃူပဖိး, လၢခံကတၢၢ်န့ၣ် အဂ့ၢ်ဒ်အံၤ, ပှၤလၢအတသ့ၣ်ညါန့ၣ် တအဲၣ်ဘၣ်ဝဲဘၣ်, လၢယွၤမ့ၢ်ဝဲတၢ်အဲၣ်တၢ်ကွံလီၤ. တယွၤဒုးဃိးဒီးတဲဘၣ်ဒ်န့ၣ်လီၤ. အဃိဒီး တၢ်အဲၣ်တၢ်ကွံန့ၣ် ကျၢၢ်ဘၢဝဲတၢ်သးကမၣ်ခဲလၢာ်လီၤ. အဃိဒီး ဒ်ကစၢ်ယွၤအဲၣ်တ့ၢ်ပှၤလၢတၢ်အဲၣ်ထူယိာ်အသိးန့ၣ် ယအဲၣ်ဒိးကတိၤတခူထီၣ်က့ၤတၢ်တိာ်ထူလီၤမးနီၤ, ညီညီဖိလီၤနီၤ. ဘၣ်မၤသကိးတၢ် တၢ်ဂ့ၢ်မနုၤလဲၣ်, တၢ်သၢတၢဘီန့ၣ် ဒဲမ့ၢ်ဒိၣ် တၢဘီ ဘၣ်မၤသကိးလၢ တၢ်မနုၤလဲၣ်, တၢ်ဆီၣ်လီၤသး, ကဲခံဘီတဘီ တၢ်ဃူတၢ်ဖိး, သၢဘီတဘီ တၢ်အဲၣ်တၢ်ကွံလီၤ. အဃိဒီးလၢတၢ်အဲၣ်တၢ်ကွံအိၣ်အဂီၢ်န့ၣ် ပကဘၣ်မၤသကိးတၢ်လီၤ. ဟဲက့ၤဖးယံာ်ညါ ပကသးဝံၣ်တၢ်ထံၣ်ယံာ် ပှၤမ့ၢ်ထံၣ်ဘၣ်ပှၤနၤ 122 အဆၢဖိ 1 တဲဝဲဒ်လဲၣ်, တုၤပှၤစံးဘၣ်ယၤ မ်ပျဲၢ်သကိးစိ သူၣ်ခုသးခုလီၤ. နာ်က့တလီၢ်လံၤနီတဘျီဘၣ်, တၢ်ခံမ့ၢ်ဂ့ၤန့ၣ် အလီၢ်လံၤတသ့ဘၣ်. ယွၤကလုၢ်န့ၣ် မ့ၢ်တၢ်မူဒီးမၤတၢ်သ့ ယဖးထူစံးဒိၣ်လဲၣ်, တုၤပှၤစံး က့ၤအပှၤဂီၢ်မုၢ် ဒီးဆိၣ်ဂ့ၤက့ၤစ့ၢ်ကီး အကလုၢ်ကထါလၢမ့ၢ်တၢ်စံၣ်တဲၤတဲလီၤခံဂ့ၤတက့ၢ်. ကပျၢ်တၢ်ဘၣ်လီၤ, တၢ်ဘိးဘၣ်သ့ၣ်ညါဝံၤလီၤ တၢ်တဘၣ်ပျၢ်လီၤ. အဝဲထံၣ်ဘၣ်လၢလီၢ်ခံတဲဝဲ, ပလီၢ်ဆ့ၣ်နီၤအံၤဆိတဘိ, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်, ဒ်ပမ့ၢ်ယွၤအကမၤလိာ်သးအသိးန့ၣ်, 2023 အသီ 12 လါန့ၣ်, ဒီးဖဲ 2023 4 လါန့ၣ်, လါမ့ၤလၢလါ 3 လါ 4 လါန့ၣ်, အဝဲန့ၣ်ယတုၤဘၣ်စ့ၢ်ကီးလၢအံၣ်စရ့လး, လၢတၢ်လီၢ်ပူၤလၢတီၤန့ၣ်, ယဟဲက့ၤကွၢ်စရီလၢအလီၤဂာ်လၢအံၣ်စရ့လးတၢ်လီၢ်ပူၤတီၤပူၤတီၤ, တၢ်အံၣ်စရ့လးန့ၣ် ဟီၣ်ခိၣ်ဖိအါ, ဘၣ်ဟးဖုၣ်တၢ်ကဲလီၤ က့ၤဒီးက့ၤဒီးတဖျၢၣ်န့ၣ်လီၤ. အဃိဒီးတၢ်ထုးဘၣ်ယသးစ့ၢ်ကီးအီၤ ယကွၢ်လီၤတၢ်ဝဲအံၤ လၢတလီၤဖိတီၤအီၤနံၣ်, တဲဝဲတၢ်ဒုးတၢ်ယၤလီၤ, တၢ်ဒုးတၢ်ယၤနာ်က့န့ၣ်, ဝဲပလဲၤတုၤဘၣ်လၢအံၣ်စရ့လးကီၢ်လီၤ. နာ်က့ပှၤက့ၤတုၤဒ် လါနိၣ်ဝ့ဘၢၣ် တၢ်ဒုးကဲထီၣ်စ့ၢ်ကီးလီၤလၢလီၢ်ခံနီၤ, ပှၤလၢလဲၤလၢလီၢ်ခံဖုန့ၣ် အီၣ်လဲၤဒိၣ်, ကတ့ၢ်သးလၢအဝဲအံၣ်စရ့လးကီၢ်, အဃိဒီးပအဲၣ်ဒိးဒုးသ့ၣ်နီၣ်ထီၣ်လိာ်က့ၤပသးလီၤ. ဒ်ပမ့ၢ်ယွၤအကမၤလိာ်သးတဖၣ်အသိးန့ၣ်, ယဲဒ်မ့ၢ်ဒၣ်ပှၤကးဒံဖိတဂၤလီၤ, တၢ်အိၣ်ဖှိၣ်န့ၣ် ကရၤနံၤလီၤပတၢ်အိၣ်ဖှိၣ်န့ၣ်လီၤ. လၢထံရူၢ်ကီၢ်သဲးထံသးကီၢ်သးအဃိဒီး ယဖီၣ်လံာ်စီဆှံကၠိလၢ 82, 86 န့ၣ် ယဘၣ်ဟးထီၣ် 4 နံၣ်, ယတဟံးဘၣ်လၢၤဘၣ်လီၤ. သရၣ်လၢဆဲးမ့ၢ်ယဟံးန့ၣ် ယဟံးဘၣ်, ဘၣ်နၤန့ၣ် ယတဒိးစဲးအီၤတၢ်အိၣ်ဖှိၣ်ကီၢ်ဖိယတဲလီၤ. ပနၢ်ပၢၢ်နၤလီၤလၢထံသးကီၢ်သးအဃိဒီး နဘၣ်ဟးထီၣ်, ယတဟံးဘၣ်, ယလဲၤထီၣ်န့ၣ် လၢဒိၣ်ကီး ခါန့ၣ်အိၣ်လၢကီၢ်ဆၢ, လၢဖိသမုၣ်ဟဲဟံးမးနီၤ. ဒီးပတဲလၢအဖုၣ်န့ၣ် အနံၣ် 15 နံၣ်တီၢ်ပူၤ လၢတၢ်ပၢၢ်ဆၢဟီၣ်ကဝီၤပူၤ တဘျီဘျီလၢ တၢ်သံကလုၢ်ကစၢ်ကဆိးန့ၣ်လီၤ, နာ်က့တသံယဲဘၣ်. ဖဲ 97 ဒီး 1900 တၢ်မၤသးလၢ အဝဲတဲယၤတၢ်အံၤဒုး ပှၤတမၤတမၤ ယကဲတၢ်ကမၤ, ယကၠီတၢ်ကွဲးလၢဘုၣ်ဒ့မး ကၠီမ့ၢ်မၤန့ၣ် တၢၣ်ပီၣ်တက့ၢ်နီၣ်ဘုၣ်ဒ့မး, ယဟးက့ၤမး မီၤဆူၣ်ပှ့ၤဒိၣ်ဒီး ပှၤဟံၣ်လၢယၤ က့ပယီၤခံမၢ, ခါဝဲန့ၣ်က့ပယီၤကအိၣ်ဒံး, က့ပယီၤခံမၢန့ၣ် မုၢ်ယီၤထီၣ်ညါ န့ၣ်ဒံး ဘၣ်ယၤကီၢ် ခံကီၢ်, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တုၤလၢဟးက့ၤထီၣ် 2 နံၣ်ဒီး အဝဲကဲထီၣ်လၢတၢ် ခီယီန့ၣ် တၢ်မုာ်တၢ်ခုၣ်လံ, တၢ်မၤတၢ်မုာ်တၢ်ခုၣ်ဝဲက့ၤဘူၣ်လၢ အိၣ်တီၢ်ဝဲလၢနီၢ်ခိန့ၣ်, အိၣ်တီၢ်လၢနီၢ်ခိဘျီဒီး ဒ်သိးသးစီဆှံကိးဘၣ်ပှၤန့ၣ် ဖဲ 2004 န့ၣ်ဒီး တၢ်ဆီတလဲအိၣ်ထီၣ်ဒ်လဲၣ်ဒ်လဲၣ်န့ၣ်, ပနၢ်ဟူလၢပှၤကလဲၤကီၢ်ချၢဒီး မ့ၢ်လဲၤကီၢ်ချၢန့ၣ် ကဘၣ်မၤဝဲဒီးတၢ်ယ ဖဲန့ၣ်ယထီၣ်ဝဲဒၣ်လၢတၢ်ဆၢ, ယထီၣ်ဘၣ်ဝဲဒၣ်သရၣ်ဒိၣ်ကျဲးစၢးလၢသုသ့ၣ်ညါမးနီၤ, လၢယၤတနံၣ်ဃီလီၤ. သရၣ်ဒိၣ်ကျဲးစၢးန့ၣ် ပုၢ်တဂၤဝဲၢ်တဂၤလီၤလၢယၤနီၤ, အဝဲမ့မ့ၢ်လိာ်ရ့ဝဲလူၤယၤ, အဝဲယမိၢ်တကျိၤ, မ့မ့ၢ်လၢတၢ်ဒိးစဲးအဝဲလူၤယၤတကျ့ၤဘၣ်နီၤ, ကွၢ်ဝဲဒၣ်ပုၢ်တဂၤဝဲၢ်တဂၤပုၢ်တဂၤဝဲၢ်တဂၤ အနံၣ်အီၤန့ၣ် အါန့ၢ်ယၤ 2 နံၣ်မး, ယကညါ 2 နံၣ်နီၤ, ပမၤသကိးတၢ် အဝဲန့ၣ် လၢနီၢ်ပၤန့ၣ်ယပိာ်ခံတန့ၢ်ဘၣ်, မ့မ့ၢ်လၢ ဒိးစဲးန့ၣ်ဒုး ဝဲပဒိးစဲးကွၢ်တၢ်န့ၣ် ပဒိးစဲးဘၣ်မးတကးဘၣ် လံာ်မဲာ်ဖျၢၣ်စးလၢဘီမးတကးဘၣ်မး, အိၣ်ဒီးခီမးပမၤန့ၣ် ပှၤမ့ၢ်တၢ်မုၢ်အ့စးလီၤဒ်ပှဲၤ မ့ၢ်ကံဒံးဂီၢ်ဒ် မ့မ့ၢ်တရၢၢ်ကီဒီး မ့ၢ်ပှၤမၤတနၢၤဘၣ်ဒီး မ့ၢ်ဟီဒ်နၤလဲၣ်, တမ့ၢ်ယမၤကစၢ်ယွၤမး ပဘၣ်ဒုးဘၣ်ဃ့သးစီဆှံ, ဘၣ်ဒုၣ်တၢ်အီၣ် ထီၣ်လံာ်စီဆှံတဒုၣ်တၢ်အီၣ်ဘၣ်နမၤတန့ၢ်ဘၣ်, တၢ်လၢကစၢ်ယွၤအကလုၢ်ကထါမ့ၢ်တၢ်အဒိၣ်ယိာ်မး, ဒီးပတဲလၢအဖုၣ်န့ၣ် 2006 န့ၣ် ယဖိထီၣ်ယိာ်န့ၣ် ဒ်ပှၤမၤအါထီၣ်ကျိၣ်စ့ မၤအါန့ၢ်မလဲၣ်, မ့ၢ်န့ၢ်တမၢမလဲၣ် အတက့ၢ် မၤတသ့, အိၣ်ပဆါသုတၢ်မၤ ဆါထီၣ်ညၣ်နၤတဒိၣ်တစ့ၢ်နီၤ, နာ်က့လၢခံဒီး 2008 န့ၣ် လဲၤတုၤဘၣ်လၢကီၢ်သၢဘ့ၣ်တဘ့ၣ်, လဲၤတုၤဘၣ်လၢကီၢ်သၢဘ့ၣ်တဘ့ၣ်ဒီး တၢ်အိၣ်ဖှိၣ်သရၣ်ဒိၣ်နီတဂၤဘၣ် ပှၤဖျိလံာ်စီဆှံကၠိအိၣ်တဂၤ ယၤအဃိန့ၣ် ယၤတၢ်အံၤဒီးပှၤဘၣ်တၢ်အံၤလၢတၢ်အိၣ်ဖှိၣ်သရၣ်နီၤ, ယတဂ့ၤလိာ်စ့ၢ်ကီးဘၣ် ပာ်ထီၣ်ယၤတၢ်အိၣ်ဖှိၣ်သရၣ်န့ၣ် 6 နံၣ်, 6 နံၣ်ဒီးပှၤဃ့ပာ်စုဒီး ယကးယမါလၢဟံၣ်ဖိဃီဖိဒီး အဝဲသ့ၣ်အၢၣ်လီၤလီၤဒီး ပတဂ့ၤလိာ်စ့ၢ်ကီးဒီး ဖဲ 2015 န့ၣ် ကဲထီၣ်ဘၣ်သရၣ်ဒိၣ်တဂၤလၢကီၢ်ချၢ, ဒီးပှၤဆိကမိၣ်ဒိၣ်ယဲတၢ်လၢကီၢ်ချၢန့ၣ် အဒိၣ်တနီၤဒိၣ်လီၤ အဆံးတမၤက့ ယဲယဟံၣ်ဒိၣ်ဒံးဘၣ် ဒိၣ်ကီၢ်ချၢနာ်က့န့ၣ် ယဟံၣ်န့ၣ်အိၣ်လၢမူခိၣ်လီၤ ယအိၣ်တၢ်ပဒိၣ်ဟံၣ်လီၤ ယဘၣ်နီၤလၢတလါဘၣ်တလါ, ပှၤအိၣ်ဝဲတနီၤနီၤန့ၣ် အိၣ်ဘၣ်တၢ်လီၢ်လၢအဘၣ်ဒီး ဟံၣ်န့ၣ်ခံဖျၢၣ်အိၣ်တနီၤ သၢဖျၢၣ်တနီၤ, အဃိန့ၣ် တၢ်ခံန့ၣ်တဒ်သိးဘၣ်ယၤလီၤတၢ်တဲနီၤ, ယဲယတၢ်ခံဂၤန့ၣ်မ့ၢ် ဖဲဒိၣ်ဖဲရ့တကဲးနီၤ ဟံၣ်ပှ့ၤဒိၣ်ဝဲ, ပမ့ၢ်လဲၤအိၣ်လၢစနိကါန့ၣ် ဟံၣ်ပှ့ၤဆံးလီၤ ဝဲပလဲၤအိၣ်ဝဲတၢ်လီၢ်န့ၣ် ယဲလီၤယိၤကီၢ်ကီၢ်ဒီး ပအဲၣ်ဒိးအိၣ်ယဲန့ၣ်လီၤဒီး မၤဘၣ် မၤအိၣ်ဝဲတၢ်ပှ့ၤဒိၣ်လီၢ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တၢ်အိၣ်ဖှိၣ်ဖိလံၤကအိၣ်တအါဘၣ် အိၣ် 70 ဘျဲၣ် အဟံၣ်ပှ့ၤဒိၣ်လီၤ ပှၤပျီပှၤပျီပှၤပျီလီၤဒီး အခါအိၣ်တီၢ် 34 ဂၤ, နာ်က့ သိလၢစှၤဖိဒံးတၢ်တဂ့ၤ, ပှၤအိၣ်စှၤန့ၣ်ယၤအိၣ်တဖုန့ၣ် အိၣ် 20, 20, 19 ဂၤဝဲ, 20 ဘၣ်ဒီး 19 ဂၤလီၤ ဝံၤန့ၣ်နီၤ, လၢညါန့ၣ်အိၣ်ဒီးတၢ်မ့ၢ်တၢ်အိၣ်လီၤဘၣ်, တၢ်အိၣ်ဖှိၣ်ကဲတၢ်န့ၣ် ပှၤစၢၤလီၢ်ပှဲၤပှဲၤ, ပှၤန့ၣ်လၢတၢ်လီၢ်လၢ တၢ်ပှဲၤပာ်ပှဲၤလီၤ. အဝဲန့ၣ်မ့ၢ်တၢ်ဒုးသ့ၣ်ညါလိာ်ပသးလၢ လဲၤအိၣ်ဘၣ်လၢထံချၢကီၢ်ချၢ တမ့ၢ်တၢ်အဘီအညီဘၣ်, ပဘၣ်ဂုာ်ကျဲးစၢးတၢ်လီၤ. ပဘၣ်ဂုာ်ဆၢထၢၣ်လၢကတီၢ်မံလၢကတီၢ်ဟးလၢကတီၢ်, 8 နၣ်ရံၣ်တလၢနတၢ်သီၣ်တၢ်တဲတန့ၢ်ဘၣ်. ဂီၤခီ 8 နၣ်ရံၣ်မ့ၢ်တဘၣ်ဒံးဘၣ်န့ၣ် နမၤသီၣ်မၤတဲတၢ်သ့, နမ့ၢ်ဖီဖီန့ၣ် ဘၣ်အိၣ်လၢ ဘၣ်မနုၤလဲၣ် ပအိၣ်လၢပဒိၣ်ဟံၣ်ပူၤ ဘၣ်အိၣ်လၢပဒိၣ်တၢ်ဒၢး ဒီးမ့ၢ်တၢ်ဟုၣ်တၢ်ဘၣ်တဘၣ်ကိၢ်ဘၣ်, တလံၤဟးဆၣ်အံၤနၤ တနၤတဝီခံဝီဘၣ်မး. အဃိန့ၣ် အဝဲန့ၣ်မ့ၢ်တၢ်တမံၤလၢပအိၣ်ဒီးပဘၣ်ဒိကနၣ်တၢ်လီၤ. တၢ်ဒိကနၣ်န့ၣ်ဒီးဒ့ဒိၣ်ကတၢၢ်ဘၣ်, မ့ၢ်ဒိကနၣ်န့ၣ် ဒ်ထံဖိကီၢ်ဖိတဂၤအသိးန့ၣ် ပရၤအံၤအိၣ်တုၤလီၤတီၤ, တၢ်မ့ၢ်ပတဲဘၣ်ကျိာ်တဘျ့ဘၣ်ဒီး ပတဲဒ်လဲၣ်ပတီၢ်မတၤလၢပစၢၤ ပတဲနသးပှၤန့ၣ်ဘၣ်လၢထီၣ်ကၠိ, ဒီးတထီၣ်ကၠိန့ၣ်ဒီးဘီယူၤသ့အီၤ, လၢခံန့ၣ် ပဒီးဘီယူၤသ့လံ, ဒီးလ့ၣ်မ့ၣ်အူသ့, ဒီးကါန့ၣ်သိၣ်တဲလီၤမး, အခီၣ်ထံးပလဲၤတုၤသီဆိနၤလၢနီၣ်ကါအိၣ်လၢပျၢၤလံလ့ၣ်, ကါညါဟဲညါသၢကထၢလွံၢ်ကထၢတၢ်န့ၣ်တိၤန့ၣ်အိၣ်, လဲၤကထၢကထၢဝဲ, လဲၤအိၣ်ကံၢ်ဝံၤဝီၤ, ဘၣ်ကဝဲနီၣ်ဝဲလၢ GPS ဒီး ပှၤဆီၣ်လီၤဟံၣ်အဒီးဝဲလဲၤဆၢဒီး အဒိမ့ၢ်ဆီၣ်လီၤသရၣ်မုၣ်အဟံၣ်ဒီး အဝဲကိးဝဲန့ၣ်, ကဲပှၤလဲၣ် ဟံၣ်နီၣ်ဂံၢ်ဝဲန့ၣ်လဲၤတုၤန့ၣ်နီၤ, ပမ့ၢ်ဆီၣ်လီၤတၢ်လၢ အဝဲဒၣ်ပၢပြၢဒီး လဲၤဆၢဒီး နကျဲကမၣ်န့ၣ်ဘၣ်, မ့ၢ်ကမၣ်န့ၣ် ဝဲတဲနၤန့ၣ် ကၢ်တရံးဂ့ၤ, လဲၤလဲၤဂ့ၤကျဲန့ၣ် အဝဲတၢ် computer မၤတၢ်မးနီၤ. အဃိဒီးလၢခံန့ၣ် ပဟးဘၣ်ပနီၣ်ကါဂ့ၤ, လ့ၣ်မ့ၣ်အူန့ၣ် ပအိၣ်ဘူးကနီၣ်ဝဲတနီၣ်ဝဲနီၤ, ပဘီယူၤလၢပအိၣ်ဘူးကနီၣ်ဝဲတနီၣ်ဝဲက့ၤ, နီၣ်တဘူၣ်ဘၣ် ပနီၣ်မ့ၣ်ဘူၣ်န့ၣ်နီၣ်သ့မးနီၤ. တၢ်လီၢ်ဖဲန့ၣ်န့ၣ် နမ့ၢ်သးဆူၣ်န့ၣ် အဝဲဟ့ၣ်နၤတၢ်ပှဲၤတၢ်ယၤ, လိၣ်လၢနသးဆူၣ်န့ၣ် ပမၤမနုၤ, အဝဲန့ၣ်မ့ၢ်တၢ်တမံၤလၢ ဒီးလၢခံဒီးတယံာ်ဘၣ်ဒီး ကဲထီၣ်ဝဲဒၣ်လၢသဝီခိၣ်, ဟဲဒီးကိးစ့ၢ်ကီးလၢဖုသဝီခိၣ်, ယကဝီၤန့ၣ် အိၣ်ဝဲဒၣ် state နွံဘ့ၣ်ညါ, state နွံဘ့ၣ်န့ၣ် တၢ်အိၣ် 12 ဖု, state တဘ့ၣ်ဘၣ်အိၣ်တဖု, အဝဲတၢ်ခံဖု, လၢယအိၣ်တဘ့ၣ်န့ၣ်ဒိၣ်ဒံးအသၢဖု, အဃိဒီး state တဘ့ၣ်န့ၣ် အဆံးကတၢၢ်န့ၣ် အဒိၣ်န့ၢ်ဒံးကီၢ်ပယီၤတဘ့ၣ်န့ၣ်, အဃိန့ၣ် နမ့ၢ်တဟးလၢကဘီယူၤဘၣ် နဟးဆၣ်ကဝီၤတဝီၤဘၣ်, ဘၣ်လီၤဘီန့ၣ် ပဘၣ်ဟးလၢကဘီယူၤ, ဘၣ်လီၤဘီဒီးဟးလၢကါ အဃိန့ၣ် ပတၢ်ဘၣ်တဲပျိလိာ်သး, မ့မ့ၢ်ပကီၢ်ကၠၤအံၤန့ၣ် အိၣ်ဒၣ် ပတၢ်အိၣ်ဖှိၣ်တခိၣ် အ area လီၤ, တၢ်ပတၢ်အိၣ်ဖှိၣ်တခိၣ်န့ၣ် ဝံၢ်ဖးဒိၣ် နဘၣ်လဲၤဒ်အီၤန့ၣ် အံၣ်ဘၣ်ပှၢ်ကလဲၤန့ၣ်လီၤ, နဘၣ်နီၤဃးလၢ 1 နၣ်ရံၣ်ဘျဲၣ် 2 နၣ်ရံၣ်ညါန့ၣ် တၢ်အိၣ်ဖှိၣ်တခိၣ်ဟီၣ်ကဝီၤဖျိ, အဃိဒီးတၢ်လီၢ်န့ၣ်လီၤဆီဝဲ, ပှၤကညီဖိအိၣ်စှၤ မ့ၢ်ပှၤကလုာ်ဂၤတအိၣ်အါမး, ဒီးလၢပတၢ်ဘၣ်တဲပျိလိာ်သးန့ၣ် ယဲယကဲထီၣ်စ့ၢ်ကီးဝဲဒၣ်ကီၢ်ပူၤကီၢ်ချၢ ကီၢ်ကၠၤအံၤဖိန့ၣ် အတၢ်ရ့လိာ်မုာ်သရၢ လၢညါန့ၣ် ယကဲပှၤကလီၢ်ဆ့ၣ်နီၤခဲအံၤ သရၣ်မ့ၢ်ကဲၤဒိၣ်န့ၣ် ကဲထီၣ်န့ၣ် ယဲယကဲပှၤဟးဂီၤ တၢ်တခါ, ခံခါတခါန့ၣ် ကၠိပလီၢ်လံၤလၢတီနီၢ်မုၢ်ထီၣ်, ယကဲထီၣ်ပှၤကလီၢ်ဆ့ၣ်နီၤယဲနီၤ, လၢတီနီၢ်မုၢ်ထီၣ်တုၤခဲအံၤလီၤ, ကီၢ်ပူၤကီၢ်ချၢ ဖဲသရၣ်ဒိၣ်ကဲစၢးအိၣ်တခါ ပတဲပတၢ်တဘျီတဘျီ, တၢ်ဘၣ်တဲပျိလိာ်သး, ဒီးအကတၢၢ်တခါန့ၣ် ကဲထီၣ်လီၤစ့ၢ်ကီး တၢ်ကၠိခံဖျၢၣ် လၢဖုကံၢ်ကူၣ်လံာ်စီဆှံကၠိဖိလီၢ်လံၤလၢအမဲရကၤတခီ, ယဘၣ်ကဲထီၣ်ပှၤခိၣ်ပှၤနၢ်လၢ ပှၤရိၣ်ခိၣ်တၢ်မး အဃိဒီး ယဲပှၤမ့ၢ်ဟ့ၣ်တဘး ယဘၣ်ဟ့ၣ်ခံဘး, ပှၤမ့ၢ်ဟ့ၣ်ကၠိဖိလီၢ်လံၤတဘျီ ယဘၣ်ဟ့ၣ်ခံလီၤတၢ်အိၣ်ခံဖျၢၣ်, အဃိန့ၣ် ပဘၣ်လဲၤခံတီၤလဲၣ်, ပမၤတၢ်ဂ့ၤန့ၣ် ပတဘၣ်လီၤပှီၤဘၣ် အကလုၢ်ကထါန့ၣ်တဲဝဲ, ပှၤတနီၤန့ၣ် ကအံၣ်ကူာ်ထီၣ်ယဲတၢ်လံာ်ဒၢဟဲအါယဲနၤ, ပှၤဆိကမိၣ်ဒိၣ်ဘၣ်အါဘျီန့ၣ် ကွၢ်အခါအံၤန့ၣ် ယန့ၢ်တၢ်ဆိၣ်ဂ့ၤ ယဘၣ်တ့ဘျီၣ်လွံၢ်ဖျၢၣ် ဆှၢဒီးပှၤကၠိဖိအသီလွံၢ်ဂၤလီၤ, လၢအလီၢ်လံၤလွံၢ်ဂၤလၢတဖျိဒံးဘၣ်လၢအသီဟဲထီၣ်လွံၢ်ဂၤ ဒ်လဲၣ်ဂ့ၤဒ်လဲၣ်ဂ့ၤ တဲဘါထုကဖၣ်မ့ၢ်ဆူၣ်, ဒ်သုနာ်န့ၢ်ယၤအသိးန့ၣ် ကစၢ်ယွၤကမၤ, တမ့ၢ်ယမၤဘၣ်. ယဲနအိၣ်လၢယသမုၣ်သကိးဒီး ယကဟးတဲသုမုၢ်တဲသကိးနီၤ, ဒီးတရီးဖျၢၣ်အံၤကကဲထီၣ်အဂီၢ်န့ၣ်စ့ၢ်ကီးနီၤ, လၢညါန့ၣ်ယသ့ၣ်ညါဘၣ် လၢခံဘၣ် ပသ့ၣ်ညါဘၣ်က့ၤတၢ်လၢသရၣ်မုၣ်နီၤ, ဒီးပှၤမၤစၢၤဝဲဒၣ်အါဂ့ၤ ယဆိကမိၣ်န့ၣ်လၢ ယပဒိၣ်စါ ခွါစါအူန့ၣ် တၢ်ဘၣ်ထွဲတူၢ်လိာ်သးကအါန့ၢ်ယၤ, သရၣ်အဲၣ်ယွၤန့ၣ် ယဲယသ့ၣ်ညါက့ၤလၢလီၢ်ခံ, ဒီး ခါဆူညါဒ်ပမၤသ့အသိးန့ၣ်လီၤ. ဖဲတၢ်ဒုးတၢ်ယၤအိၣ်ကတီၢ်န့ၣ်ဒီး တနီၤတဲ တၢ်ဒုးတၢ်ယၤတဘၢဘၢန့ၣ်ဒီး ဂုာ်တ့လီၤလၢတရီးဒ်လဲၣ်ခီလဲၣ်န့ၣ် အိၣ်တဖုက့ၤ, ဒီးပှၤတနီၤတဲ နမ့ၢ်တတ့ဘၣ်တတ့ဘၣ်လၢၤဘၣ်, နမ့ၢ်တ့ဒီးတတ့ဘၣ်လၢၤဘၣ် အိၣ်စ့ၢ်ကီးလီၤ. ဖဲနမၤတၢ်ဂ့ၤန့ၣ် တၢ်အၢန့ၣ်အိၣ်မးလီၤ. တဘျီဘျီန့ၣ် တၢ်ဆီၣ်နၤအိၣ်တက့ၢ်, တၢ်ထုးလီၤနၤအိၣ်တက့ၢ်နီၤ မၤတဘၣ်ဘၣ်. အဃိပှၤတဲဝဲဒၣ် ပှၤဒီဖိပၢ်ခံဂၤ အပၢ်ဒိးဝံၤသ့ၣ်အဖိမူၤ, အကသ့ၣ်ဒုးန့ၣ်တီၢ်ဝဲန့ၣ်တဂၤဒီး, ပှၤဒုၣ်ဘၢၣ်အဖိန့ၣ် သးတဖးဝဲ နပၢ်သးပှၢ်ဒံး, ကဲမၢဖိခွါဒီး အပၢ်မူၤဒီး, ပှၤဒုၣ်ဒၢဒီး အပၢ်မူၤဖိသၣ် နသးတဆး နသးတဖး နဒိးလၢကသ့ၣ်, နပၢ်သးပှၢ်ဒီးတဒိး, ကဲတဲလီၤဆီဘၣ်ဖိခွါ, ယီၤထီၣ်သ့ၣ်ဒုးကၢထီၣ်ကိၣ်က့ၤတဲ, အကနၣ်ဘၣ်တၢ်ကတိၤလီၤဝဲယီၤထီၣ်ဒီး, တိၤတဘီလဲၤဂၤသ့တဂၤဒီး, နမ့ၢ်ဂၤခံဂၤကၤဒီး, တလီၤဆီဘၣ်တဲဝဲ, ပမ့ၢ်အိၣ်မူဒ်န့ၣ်, ကဘၣ်တၢ်တဲဒ်ဒီး ယီၤထီၣ်လၢကသ့ၣ်ညါပှၤကညီလီၤမၢ်ကဲလီၤ. စီၤကွ့သးဝဲ ပစူၢ်ပှၤကလုာ်န့ၣ် ပဘၣ်ကဲပှၤကလုာ်လီၤ. တဘၣ်စူၢ်ပှၤကလုာ်ဘၣ် ပှၤကညီကလုာ်န့ၣ်ကနၣ်ဒီး, ပဘၣ်စူၢ်န့ၢ်ပှၤကလုာ်, တၢ်လၢမူခိၣ်, ကစၢ်ယွၤကလုၢ်ကထါ, ယွၤကလုၢ်န့ၣ်မ့ၢ်တၢ်မူလီၤမၤတၢ်သ့ဒီး ကနၣ်အံၣ်တၢ်ဂ့ၤန့ၣ်, နမ့ၢ်လၢကနၣ်ခံခီလိာ်လၢကဆဲးကျိးတုၤပနီၤဖး, တၢ်ဂ့ၤဒီးတၢ်အၢတၢ်ဆၢဒီးတၢ်ဟံၣ်, ဒီးမ့ၢ်တၢ်လၢအသ့ၣ်ညါပသးတၢ်ဆိကမိၣ်န့ၣ်, ပအဲၣ်ဒိးဟ့ၣ်သဆၣ်ထီၣ်က့ၤ, တဲဘၣ်က့ၤပတၢ်ဘၣ်ထွဲတုၤအိၣ်လိာ်သး, လၢပတၢ်လဲၤတၢ်က့ၤတၢ်ဖံးထိၣ်မၤထိၣ်, ဒီးမ့ၢ်ဘၣ်ကစၢ်ယွၤသးန့ၣ်, ပဟးက့ၤဘၣ်ဒံး မ့မ့ၢ်တၢ်ကလုၢ်တဲတူၢ်လိာ်သးညီကဲး, မ့မ့ၢ်လၢဟဲက့ၤလၢနီၢ်ကစၢ်န့ၣ်ကိး, ယသရၣ်စီတဲယၤဟဲက့ၤ, နမ့ၢ်တဟဲက့ၤဘၣ်န့ၣ် တၢ်ထံၣ်ပှၤတဖၣ်န့ၣ် မ့တမ့ၢ်လၢနၤဘၣ်တညီဘၣ်, တမ့ၢ်ယၤဘၣ် ယကစၢ်ယွၤမး, ကစၢ်ယွၤန့ၣ်မ့ၢ်, နမ့ၢ်ပာ်န့ၣ်ကိးညါကဲးတဲဝဲ, ဘၣ်သ့ၣ်ယမ့ၢ်တဟဲက့ၤဘၣ် အဝဲထဲထုးန့ၢ်ယၤစီဘီလီၤ, ယတတဲအီၤဘၣ်, တၢ်အံၤအဝဲထုးခီလီၤအံၤလီၤ ယတၢ်နီတမံၤဘၣ်, တၢ်အံၤဘၣ်ထုးစီဘီ မ့ၢ်တၢ်အဖှီၣ်ဘၣ်, ဘၣ်တီၢ်ထီၣ်တီၢ်လီၤတၢ်အံၤမ့ၢ်တၢ်အဖှီၣ်ဘၣ်, အဃိန့ၣ် အဝဲတဲယၤ ယတဲအီၤလၢမ့ၢ်ဘၣ်ကစၢ်ယွၤသး, ယထံၣ်လိာ်သးခဲကိး, ဒီးဖဲအံၤစ့ၢ်ကီး ပတၢ်ဘၣ်ထွဲကဂ့ၤထီၣ်ကအါထီၣ်, ဟဲတုၤတတၢတဘျီလီၤ, လဲၤတလၢက့ၤတလၢဒ်တလိၤဘီလံ, ပှၤလ့ၣ်လိၤတၢ်အိၣ်ဖဲအံၤတသ့ၣ်ညါယၤ ပှၤတဲယၤက့ၤမးလဲၣ်, မ့ၢ်နုာ်လီၤဖဲလဲၣ်အဖုလၢ်လဲၣ်, ဒီးကါလၢပဟဲဒိးခိၣ်န့ၣ်ဘၣ်ဒီးဟဲထီၣ်တၢ်တသ့မး, အဖုၣ်, ကါဝဲနဘၣ်ဟဲဒၢပူၤဝံၤတီၢ်, ကိးညါက့ၤ, တၢ်လီၢ်ဖီက့ၤ, နာ်က့ တၢ်ကတိၤဒိအိၣ်တၢ်ဝံၣ်န့ၣ်အိၣ်လၢတၢ်ကီလီၢ်လီၤ. အဃိဒီးတုၤပှၤစံးဘၣ်ယၤမ့ၢ် ပလဲၤထီၣ်သကိးဆူယွၤဟံၣ်ခါအံၤ ဟဲထီၣ်ကစၢၢ်န့ၣ် လံာ်စီဆှံတဆၢန့ၣ် အိၣ်လၢယသးလီၤ. မၤကၢ်လီၤ ဟဲထီၣ်လၢယရူၤၡလ့ၣ် အခါခီၣ်ကဆၢထၢၣ်လၢယရူၤၡလ့ၣ်ဆၢကတီၢ်, ဒီးယရူၤၡလ့ၣ်န့ၣ် ကစၢၢ်ကလိအိၣ်ဘၣ်တုၤ, အခါအံၤနကွၢ်ကစၢၢ်ကလိအိၣ်ဘၣ်တုၤဝဲ ဘိးဘိလဲၣ်, ပမ့ၢ်တကူၣ်ဘၣ်ဘၣ်တ့ထီၣ်တ့ဘၣ်န့ၣ်, အဃိဒီး ယကကျ့ထီၣ်ယမဲာ်ဆူကစၢၢ်ကလိဖဲတၢ်မၤစၢၤယၤလီၤ. တၢ်မၤစၢၤယၤလၢယွၤလၢအတ့လီၤမူခိၣ် ဟီၣ်ခိၣ်တဂၤအဂီၢ်အသိးန့ၣ်, ပစံးဘျုးက့ၤပဖိမုၣ်သရၣ်မုၣ်လၢတၢ်မၤပှၤ ပှဲၤဒီးတၢ်အဲၣ်တၢ်ကွံတၢ်သူၣ်ခုသးခု, အဝဲကတိၤဒိၣ်ကတိၤဒိၣ်အီၤ ယဆိကမိၣ်လၢမ့ၢ်တဟ့ၣ်ယၤတၢ်ဆၢကတီၢ်လီၤ, ယကဟံးန့ၢ်ယၤနီၤ, တၢ်ထီၣ်တၢ်တီၢ်ဝဲ, တၢ်အဲၣ်တၢ်ကွံတၢ်မၤ ဒ်လဲၣ်ဒ်လဲၣ်န့ၣ် ပစံးဘျုးက့ၤသရၣ်မုၣ်ဒိၣ်မး လၢယွၤသးစီဆှံမၤတၢ် အဝဲသူၣ်ခုသးခု, ဒီးကွဲမုာ်စ့ၢ်ကီးယၤ, ဒီးယဲဒၣ်ယတဲအီၤ သရၣ်စီမ့ၢ်တဟဲက့ၤဘၣ် ယဟဲက့ၤဘၣ်ဘၣ်, တဲဝဲသရၣ်စီဟဲဘၣ်, ဒီးကါဟဲဘျိ ယဆိကမိၣ်သးကါကျဲဂ့ၤ, ဟဲထံၣ်ဒီးယ ယကွၢ်တိၤဘၣ်ယနီၢ်ဘူၣ်ဝဲဒၣ်မ့မ့ၢ်ယၤ, လၢစီၤဘီၤလီၢ်ဒူၣ်န့ၣ် အဝဲနီၢ်ဘူၣ်, ဒီးယသရၣ်လၢလီၢ်ခံဒီး ယကွၢ်အစီၤဘီၤထီန့ၣ် စီၤဘီၤ အကါန့ၣ်ထီန့ၣ်ကါန့ၣ်လီၤ, ဒ်လဲၣ်ဒ်လဲၣ်ကစၢ်ယွၤစိာ်ဆှၢအီၤ ဆှၢဘၣ် တုၤလၢဆၢကတီၢ်နၣ်ရံၣ်န့ၣ် တမ့ၢ်လၢပဂံၢ်ပဘါ, စီၤဒၤဝံးတဲဝဲ ယကလဲၤတၢ်လၢကစၢ်ယွၤအဂံၢ်ဘါလီၤ, ယကစံးလၢတၢ်တီတၢ်လိၤထဲန့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤဂီၢ်မုၢ်ခဲလၢာ်တက့ၢ်. တၢ်သံကွၢ်အဂၤဝဲ လၢပှဲၤတဲနၤပှဲၤ, ယတၢ်အိၣ်ဖှိၣ်န့ၣ် အမံၤလၢ Bay Area ပှၤကညီလၢထံချူပတၢ်အိၣ်ဖှိၣ်နီၤ, ပကဝီၤန့ၣ်မ့ၢ်ဝဲဒၣ်မုၢ်နွံပူၤ ဒ်ကဝီၤခိၣ်တဂၤအသိး နယပှဲၤထီၣ်လံ, ပဘၣ်က့ၤဒီးတၢ်ရ့ချၢ ယဆိကမိၣ်ယတမၤဘၣ် ပကဘၣ်ဒုးဖျဲၣ်ထီၣ်ခိၣ်နၢ်ဒီးပသးပှၢ်က့ၤ, ဝဲ 60 ဘျဲၣ်လံ, ပကလဲၤထီၣ်အံၤလၢပှၤ 40 ဘျဲၣ် 50 ယဲၢ်လံ ပသ့ၣ်နီၣ်လၢတၢ်ထုကဖၣ်နီၤ, အိၣ်အံၤနာ်က့န့ၣ် တၢ်လၢတၢ်ယံၤ တၢ်ယီၤက့ၤလီၤတဘျီဘျီ, တၢ်ဒိၣ်နာ်က့န့ၣ် ပှၤထံၣ်ဒုၣ်ဒါအါမး တၢ်လၢအမဲရကၤနီၤ ပှၤကူၣ်အီၤအါမး, နာ်က့န့ၣ် အဝဲပာ်ဒိၣ်ကစၢ်ယွၤအဃိဒီးအိၣ်မူသ့န့ၣ်, တၢ်ဘျုးလီၤ. တၢ်ဘျုးမး, ဒီးပသးခုဒိၣ်မး ဒီးပနၢ်ဟူဘၣ်ပှၤလၢအဒိၣ် အတၢ်ဟ့ၣ်ဂံၢ်ဟ့ၣ်ဘါပှၤ, ဒီးပသ့ၣ်ညါပှၤလၢတၢ်လဲၤခီဖျိဒီးထံၣ်ဘၣ်ဝဲဒၣ် မ့ၢ်ဒၣ်ဝဲခိၣ်ဖး, ဒီးပဝဲအိၣ်လၢပှၢ်ပူၤ အိၣ်လၢထံဖိကီၢ်ဖိသးသ့ၣ်တဖၣ်ဒီး ပနၢ်ဟူဘၣ်လၢအဒိၣ် အတၢ်လဲၤခီဖျိဘၣ်ဒီးတၢ်ထံၣ်ဘၣ်ယဲဘၣ်သ့ၣ်တဖၣ်ဒီးသ့ၣ်ညါဘၣ်ဝဲသ့ၣ်တဖၣ်ဒီး ပနၢ်ဟူဘၣ်ဒီး ပသးခုလီၤ, ဒီးပစံးဘျုးဘၣ်အီၤဒိၣ်အါ, အဒိၣ်အါဒိၣ်ကတၢၢ်န့ၣ်ဒီး ပသးခုဒိၣ်မးဒီးပစံးဘျုးဘၣ်အီၤလၢအဝဲဒိၣ်ပှၤလၢတနံၣ်ညါအံၤအသိးန့ၣ်လီၤ. ဒီးတနံၣ်ညါ ဒီးပမုၢ်တၢ်န့ၣ်ဒီးပဆၢထၢၣ်က့ၤအီၤလၢပထံဖိကီၢ်ဖိအံၤ အဝဲန့ၣ် မ့ၢ်တၢ်စံးဘျုးအီၤ ဒီးမ့ၢ်တၢ်ဆၢဂ့ၤအီၤန့ၣ်လီၤ.